ကဲ ကဲ ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်. အဝဲ တၢ်ဂ့ၢ်တၢ်ကျိၤလၢယကတဲအီၤဒီးကအိၣ်ဝဲဒၣ် တခါခံခါသၢခါန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ ခီပညီန့ၣ် DKBA ဒီး PC ဒီး BGF, KNLA, KNU ထံၣ်လိာ်အသးလၢကအိးထီၣ်ဝဲဒၣ် အၡၣ်ဟးဝ့ၢ်န့ၣ် တၢ်ဆၢတကဲထီၣ်ဘၣ်, တၢ်ဆၢတကဲထီၣ်ဘၣ်. အဝဲန့ၣ်တၢတခါ, ခံခါတခါန့ၣ် အဝဲ ယိၤဒီးဆီၣ်သနံး KNU, တၢ်ဝဲပယီၤဒီးဆီၣ်သနံး ပကတဲလၢ DKBA ဒီး BGF ဒီး PC ဒီးန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်ခံခါတခါ, ဒီးတၢ်ဂ့ၢ်သၢခါတခါန့ၣ် အဝဲမ့ၢ်အီၤလဲၣ် ထိဝဲဒၣ်, မၢဝဲဒၣ်အပှၤထိဝဲဒၣ် တဲမိတဂၤ, မၢဝဲဒၣ်အပှၤထိတဲမိတဂၤ, ဒီး လီၢ်ခံကတၢၢ်တခါန့ၣ် ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ကအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဃးလၢကချ့ၣ်တၢ်ကစီၣ်မ့ၢ်ဂ့ၤ, ကရံၣ်ညါတၢ်ကစီၣ်မ့ၢ်ဂ့ၤ, AA တၢ်ကစီၣ်မ့ၢ်ဂ့ၤသ့ၣ်တဖၣ်ကအိၣ်ထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် လၢအဝဲန့ၣ်န့ၣ် ယဟံးန့ၢ်အီၤလၢအဝဲန့ၣ် DVB အပူၤ ကွဲးလီၤဝဲဒၣ်တၢ်ကစီၣ်ဒ်န့ၣ်လီၤ. ခီဖျိလၢအဝဲန့ၣ်န့ၣ် တၢ်အိၣ်သးကလုာ်ကလုာ်အဃိသတးန့ၣ်န့ၣ် အဝဲ DKBA ဒီး PC ဒီး KNU ဒီး အဝဲန့ၣ်န့ၣ် KNLA ဒီး ပကတဲ KNLA ဒီး ပကတဲလၢ အဝဲန့ၣ် BGF သ့ၣ်တဖၣ်ထံၣ်လိာ်အသးလၢတၢ်ကအိးထီၣ်က့ၤဝဲဒၣ် အၡၣ်ဟးဝ့ၢ်အကျဲဂီၢ်န့ၣ်လီၤ. ဒီးအၡၣ်ဟးဝ့ၢ်န့ၣ် အိၣ်ဝဲဒၣ်လၢသုးက့ဃု ဒီးသုးက့နွံအဘၢၣ်စၢၤန့ၣ်လီၤ. မ့ၢ်ဝဲဒၣ် ကျဲတဘိလၢအဘၣ်ထွဲဒီးသုးက့ဃု သုးက့နွံန့ၣ်လီၤ. ဒီးလၢဆၢကတီၢ်ခဲအံၤန့ၣ် ခီဖျိလၢအဝဲ ပှၤကညီဖိအကျါန့ၣ် ဖီၣ်စုကဝဲၤအိၣ်အါဖု အဃိသတးန့ၣ် အဝဲဘၣ်ထံၣ်လိာ်အသးဒီးညံနဲဝဲန့ၣ်လီၤ. ဒီးပှၤတနီၤနီၤစံးဝဲဒၣ်လၢ အိးထီၣ် ဒီးပှၤတနီၤနီၤန့ၣ် တအိးထီၣ်ဝဲဘၣ်န့ၣ်လီၤ. လၢတၢ်ဂ့ၢ်တခါအံၤအဃိသတးန့ၣ် မ့ၢ်ဝဲဒၣ်တၢ်ဘံဘူစှၤသၢ လၢအဝဲသ့ၣ်ကဒဲကဒဲအဘၢၣ်စၢၤဒီး တနီၤနီၤလၢတၢ်ဂ့ၢ်အဃိသတးန့ၣ်န့ၣ်ဒီး တဟ့ၣ်ဝဲဒၣ်အခွဲးဘၣ်. အဃိသတးန့ၣ် ပှၤလွံၢ်ဖုအံၤ သးမုၢ်တလီၢ်တပလိာ်တဖုဘၣ်န့ၣ် အဝဲပှၤဂၤနာ်က့န့ၣ် မၤတၢ်တသ့ဘၣ်. ဒီးပသ့ၣ်ညါလၢညံနဲဝဲဒၣ် တန့ၢ်ဘၣ်အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်တခါလၢ ပကတဲလၢ အဝဲ ကျဲန့ၣ်အိးထီၣ်တသ့ဘၣ်န့ၣ်လီၤ. ခီပညီညံနဲတန့ၢ်ဘၣ် ကျဲအိးထီၣ်တသ့ဘၣ်န့ၣ် အဝဲတၢ်ဂ့ၢ်တၢ်ကျိၤအိးထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်တၢတခါ ဒီးခံခါတခါ တၢ်ဂ့ၢ်တၢ်ကျိၤန့ၣ် အဝဲယဟံးန့ၢ်လၢအဝဲန့ၣ် ပကတဲလဲၣ်န့ၣ် အဝဲ The Irrawaddy News, Irrawaddy News အတၢ်ကစီၣ်အပူၤန့ၣ်လီၤ. ဒီးတၢ်ကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် ကွဲးလီၤဝဲဒၣ်လၢ DKBA ဒီး PC ဒီး BGF န့ၣ် ဘၣ်တၢ်ဆီၣ်သနံးအီၤလၢပယီၤ ဒီး KNU န့ၣ် ဘၣ်တၢ်ဆီၣ်သနံးအီၤလၢ ယိၤန့ၣ်လီၤန့ၣ် အဝဲ တၢ်ကစီၣ်န့ၣ်ကွဲးလီၤဝဲခိၣ်တီဒ်န့ၣ်, ဒီးဘၣ်မနုၤဃိလၢအကွဲးလီၤဒၣ်လၢဆီၣ်သနံးဝဲဒၣ်ဒ်န့ၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်အသးဒ်အံၤ, အဝဲ ဖဲလၢခီဖျိလၢယိၤသ့ၣ်တဖၣ်န့ၣ် ဘၣ်မနုၤဃိလၢအဝဲဆီၣ်သနံးဝဲဒၣ် KNU လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပကွၢ်က့ၤလၢစးထီၣ်လၢပှၤပ့ၢ်ဝဲဒၣ်အၡၣ်ဟးဝ့ၢ်န့ၣ် ယိၤသ့ၣ်တဖၣ်န့ၣ် အသထ့တကွဲၢ်ဒီးအပဒိၣ်သ့ၣ်တဖၣ်န့ၣ် ရှုံးဝဲဒၣ် လၢစ့န့ၣ် dollar လၢ million million လံမ့ၢ်နီၤ, လၢအဝဲန့ၣ်ကဘၣ်လဲၤတရံးအသးလၢပကတဲထုးထီၣ်ဝဲဒၣ်ကိၢ်ကၠါ, ဒ်သိးကိၣ်ပၠံစံ ဒ်သိးတၢ်ဖိတၢ်လံၤလၢဟးထီၣ်လၢယိၤကီၢ်ကဘၣ်ဆှၢဆူကီၢ်ပယီၤဆူ India သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်သထ့တကွဲၢ် ဒီးပဒိၣ်သ့ၣ်တဖၣ်န့ၣ် ဘၣ်ရှုံးဒီးဘၣ်တိၢ်ဃာ်အသး ဘၣ်တိၢ်ဃာ်အသးနီၤ, ဘၣ်တိၢ်ဃာ်အသးလၢမုၢ်ကျိၤဝဲၤကွာ်တခီပၤ အဃိသတးန့ၣ်ဒီး ကကဲထီၣ်တၢ်ကီတၢ်ခဲလၢအဂီၢ် ဒီးတၢ်နးတၢ်ဖှီၣ်ရှုံးဝဲဒၣ်လၢတၢ်ဂ့ၢ်ဘၣ်အဃိသတးန့ၣ်န့ၣ် KNU ခီန့ၣ် ပှၤတနီၤနီၤတဲဝဲဒၣ်လၢအဝဲသ့ၣ်တဖၣ်အိၣ်သူၣ်သးလီၤသးလၢယိၤကီၢ် အဃိသတးန့ၣ်ဒီး အဝဲကဲထီၣ်ဝဲဒၣ် တၢ်တခါလၢ အဝဲကဘၣ်ဟ့ၣ်ဝဲဒၣ် pressure ဆူ KNU န့ၣ်လီၤ. ဒီး KNU န့ၣ် ပှၤဟ့ၣ်အီၤ pressure လၢအဝဲန့ၣ်န့ၣ် ကဘၣ်အိးထီၣ်က့ၤဝဲဒၣ်ကျဲလၢအၡၣ်ဟးဝ့ၢ်န့ၣ်လီၤ. ဘၣ်ဆၣ်ဒီးလၢ KNLA တနီၤနီၤဃီန့ၣ်ဒီး တတူၢ်လိာ်ဝဲဘၣ်. အဃိသတးန့ၣ်ဒီး တၢ်ဂ့ၢ်တခါအံၤဟီဒီး ပကတဲလၢကျဲန့ၣ်အိးထီၣ်အသးတသ့ဘၣ်န့ၣ် အဝဲ Irrawaddy ကွဲးလီၤဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးလီၤ. မ့မ့ၢ်လၢအဝဲန့ၣ်န့ၣ် PC ဒီး DKBA ဒီး BGF သ့ၣ်တဖၣ်န့ၣ် ခီဖျိလၢပကတဲလၢမသံမသးဒီး ခီပညီမ့ၢ်တၢ်တခါလၢအဝဲန့ၣ်န့ၣ် ဘၣ်ထွဲလိာ်သးဒီးပယီၤဒီးကအိၣ်တဆံးတက့ၢ် တမ့ၢ်လၢခဲလၢာ်ဘၣ်မ့ၢ်နီၤ. ဘၣ်ဆၣ်ဒီးခဲအံၤန့ၣ် ပယီၤဟ့ၣ်အီၤဝဲဒၣ် pressure လၢအဝဲန့ၣ်ကဘၣ်အိးထီၣ်ကျဲဝဲအံၤ ဒ်အမဲာ်လီၢ်ကဝီၤအသိးဒီးကဘၣ်ထံၣ်ဝဲဒီးကဘၣ်အိးထီၣ်န့ၣ်လီၤ. ဒီးဘၣ်မနုၤဃိလၢအဘၣ် ဟ့ၣ်ဝဲဒၣ် pressure လၢပှၤတဖုအံၤအအိၣ်လဲၣ်န့ၣ် အဝဲသ့ၣ်ညါဝဲဒၣ်လၢကျဲဝဲန့ၣ် DKBA ဒီး PC ဒီး BGF သ့ၣ်တဖၣ်န့ၣ် မ့ၢ်ပာ်ဆူၣ်ထီၣ်အသးတကဲး, ဒီးမ့ၢ်အိးထီၣ်ဝဲဒၣ်ကျဲန့ၣ် ကမ့ၢ်တၢ်ဝဲလၢအန့ၢ်လီၤမ့ၢ်နီၤ, တဲဝဲဒၣ်လၢအကန့ၢ်လီၤ. နာ်က့န့ၣ် မ့ၢ်တဟ့ၣ်ဘၣ် pressure ဒီး တမ့ၢ်လၢအိးထီၣ်ကန့ၢ်ဘၣ်. ဘၣ်မနုၤဃိလၢဘၣ်ဟ့ၣ် pressure လဲၣ်န့ၣ် ခီဖျိလၢအဝဲန့ၣ်န့ၣ် မုၢ်ကျိၤဝဲၤကွာ် ဒီးအဝဲန့ၣ်န့ၣ် ပကတဲလၢမုၢ်ကျိၤဝဲၤကွာ် အတၢ်ဘၣ်ဂုာ် ခီဖျိလၢကျဲတဘိတံာ်တာ်အဃိသတးန့ၣ် စ့ပယီၤပှ့ၤလီၤမးလီၤလီၤ. အဝဲန့ၣ်တခါ ဒီးခံခါတခါန့ၣ် ကွၢ်ကဒါလၢ ကျဲတဘိအဃိသတးန့ၣ်န့ၣ် တၢ်ဖိတၢ်လံၤတၢ်ပီးတၢ်လီဒ်သိးလၢ ကီၢ်ပယီၤပူၤန့ၣ် အပှ့ၤထီၣ် ဒီးပှၤပှ့ၤအီၤဆါအီၤတန့ၢ်ဘၣ်. ဒီးတခါ ဒီးဆူမဲာ်ညါတခါန့ၣ် တၢ်လၢဘၣ်ဘျုးဒိၣ်ကတၢၢ်လၢ ပယီၤအပဒိၣ်အသုးဟီန့ၣ် stakeholder ပကတဲလၢအဝဲကိးလီၤသးလၢ သုးခဲဟီန့ၣ် ခီဖျိလၢအဝဲန့ၣ်န့ၣ် တၢ်တံာ်တာ်ဒံးအဃိသတးန့ၣ်န့ၣ် အဝဲ ပကတဲလၢ ကဆှၢအပှၤသုးမုၢ်သံၣ်ဘိမ့ၢ်ဂ့ၤ, ကဆှၢဝဲဒၣ်ကူၣ်ပစံလၢတၢ်ဖိတၢ်လံၤလၢကထုးအီၤတၢ်စုကဝဲၤမ့ၢ်ဂ့ၤ, ကဆှၢဝဲဒၣ်သုးအတၢ်ပီးတၢ်လီမ့ၢ်ဂ့ၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်လၢ တၢ်ကီတၢ်ခဲလၢအဂီၢ်အဃိသတးန့ၣ် အဝဲဆီၣ်သနံးဝဲဒၣ်န့ၣ်လီၤ. ဒီးလၢအဒိၣ်ကတၢၢ်လၢအကျါန့ၣ် ခီဖျိလၢ ထးခီပၤအီၤန့ၣ် အဝဲပှၤပ့းအီၤလၢကီၢ်ဆၢန့ၣ် ဒီးခဲအံၤန့ၣ်လၢ India တပၤန့ၣ် ပှၤပ့းအီၤလၢကီၢ်ဆၢန့ၣ် ဒီးလၢအၡါဟဝံန့ၣ် ပှၤပ့းအီၤလၢကီၢ်ဆၢန့ၣ် အဃိသတးန့ၣ်န့ၣ် လၢအမ့ၢ်သးဟီဒီးတအိၣ်ဘၣ်. ခီပညီန့ၣ် ဒ်အမ့ၢ်ဝဲဒၣ်သုးတဖုအဃိသတးန့ၣ်န့ၣ် မ့ၢ်သးတအိၣ်ဘၣ်. ဒီးနမ့ၢ်ကွၢ်က့ၤလၢထံအကီၢ်န့ၣ် ကဲဝဲဒၣ် failed state ထံကီၢ်လၢအလီၤပှီၢ်လီၤ. ဘၣ်မနုၤလဲၣ်န့ၣ် ထံဆၢကီၢ်ဆၢန့ၣ် ပၢဝဲဒၣ်တန့ၢ်လၢၤဘၣ်မ့ၢ်နီၤ, ပၢဝဲဒၣ်တန့ၢ်လၢၤဘၣ်အဃိသတး မ့ၢ်သးတအိၣ်ဘၣ်ဒီးလၢတၢ်အိၣ်သးကလုာ်ကလုာ် ဒ်အံၤအဃိသတးန့ၣ် အဝဲသ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်ဆီၣ်သနံးဆူ ပှၤစုတီၤဖီလာ်လၢအအိၣ်ဝဲဒၣ်လၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးတဲဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်အီၤလၢ အဝဲန့ၣ် ARD အတၢ်ကစီၣ်အပူၤန့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ဘၣ်ဃးလၢ ပယီၤမ့ၢ်အီၤလဲၣ် မ့ၢ်ဝဲဒၣ် အပှၤထိက့ၤတဲမီခိၣ်သးဃံန့ၣ် တမ့ၢ်တၢ်နီတမံၤဘၣ်. အဝဲ ဖဲအဝဲန့ၣ်န့ၣ် အပူၤကွံာ်မဟါကိၣ်တလါန့ၣ်နီၤ အဝဲအလဲၤဖဲတဲစစ်ဌာနချုပ်န့ၣ် ဖဲလၢမ့ၢ်အီၤလဲၣ်အိၣ်ဒီးတၢ်ရဲၣ်တၢ်ကျဲၤလၢကလဲၤဝဲဒၣ်လၢအလဲၤဖဲတဲစစ်ဌာနချုပ် အဆၢကတီၢ်န့ၣ် ဖဲလၢဂီၤခီပှၤသ့ၣ်ညါဆိဝဲဒၣ် PDF သ့ၣ်ညါဆိဝဲဒၣ် တၢ်ဂ့ၢ်တၢ်ကျိၤန့ၣ်လၢဂီၤခီ သ့ၣ်ညါဆိဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒီးအဝဲသ့ၣ်တဖၣ်န့ၣ် ဖဲလၢဂီၤခီ 4 နၣ်ရံၣ် 5 နၣ်ရံၣ်အဆၢကတီၢ်န့ၣ် ခးဝဲဒၣ် ပကတဲလၢ 170 ဆူ အလဲၤဖဲတဲစစ်ဌာနချုပ်အပူၤန့ၣ် ယဲၢ်ဖျၢၣ်ဃုဖျၢၣ်န့ၣ်လီၤ. ဘၣ်ဆၣ်ဒီး အလဲၤဖဲတဲစစ်ဌာနချုပ်န့ၣ် အဝဲပ့းဃာ်ဝဲဒၣ်တၢ်ကစီၣ်လၢ ခီပညီန့ၣ် ပက တလိၣ်လၢပတဲဖျါန့ၣ်ဘၣ်. ခဲအံၤန့ၣ် ပှၤသးပှၢ်သ့ၣ်တဖၣ်ကဟဲ ဒ်သိးမ့ၢ်အီၤလဲၣ်သ့ၣ်တဖၣ်ဒီး အမိၢ်သကိးသ့ၣ်တဖၣ်န့ၣ်ကဟဲ အဃိသတးန့ၣ်န့ၣ်ဒီး အဝဲတလိၣ်လၢပတဲဖျါဘၣ်. ဒီးဖဲန့ၣ်အခါန့ၣ် ပှၤပ့းခဲလၢာ်လီၤ. ဘၣ်ဆၣ်ဒီးမ့ၢ်အီၤလဲၣ်န့ၣ် လဲၤဝဲဒၣ် လဲၤဝဲဒၣ်ဝံၤဒီး တုၤလၢအဝဲ PDF တၢ်ကစီၣ်ဟးထီၣ်ဒီးပှၤသ့ၣ်တဖၣ်န့ၣ်ထံၣ်ဝဲ ဒီးဖဲန့ၣ်အခါန့ၣ် မ့ၢ်အီၤလဲၣ်န့ၣ် သူၣ်ဒိၣ်သးဖျိးဒီး စံးဝဲဒၣ်လၢခီပညီန့ၣ် ပှၤလၢတၢ်ဖီလာ်သ့ၣ်တဖၣ်န့ၣ် တမ့ၢ်ပှၤလၢအတီဒီးအဝဲသ့ၣ်တဖၣ်ဘၣ်, တမ့ၢ်ပှၤလၢအမၤတၢ်တီတီလိၤလိၤဘၣ်, တမ့ၢ်ပှၤလၢအမၢအနီၢ်လၢအဝဲသ့ၣ်တဖၣ်အဖီခိၣ်ဘၣ်, တမ့ၢ်ပှၤတၢ်အၢၣ်လီၤအီလီၤ ဆိးသံအီညၣ်ဒီးပှၤသ့ၣ်တဖၣ်န့ၣ်အဖီခိၣ်အဃိသတးန့ၣ် သးပှ့ၤထီၣ်ဒီး မၢဝဲဒၣ်ပှၤထိက့ၤဝဲဒၣ် တဲမိဝဲန့ၣ်ခိၣ်သးဃံန့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် တဲမိနာ်က့န့ၣ် အဝဲလၢပယီၤတၢ်ကစီၣ်ကွဲးလီၤလၢဘၣ်သ့ၣ်လၢအဝဲသ့ၣ်ကဖျိးဝဲ, ဘၣ်သ့ၣ်အဝဲသ့ၣ်ကဃုဝဲတၢ်ကမၣ်, ဘၣ်သ့ၣ်သ့ၣ်အဝဲသ့ၣ်ကဃုဝဲ အတၢ်ဂံၢ်စၢ်ဘါစၢ်ဒီး ကဒုးလီၤလၢထီဘိသရၣ်ပူၤန့ၣ် အဝဲတၢ်ရဲၣ်တၢ်ကျဲၤန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲမ့ၢ်တၢ်လၢပအဲၣ်ဒိးတဲလီၤ. ဒီးတကးဒံးဘၣ် ဖဲမဟါန့ၣ်န့ၣ် အဝဲဘၣ်ဃးလၢ ဆီလီၤမ့ၢ်ဂ့ၤ, အဝဲန့ၣ်ဆံဖှ့ၣ်မ့ၢ်ဂ့ၤ, အဝဲန့ၣ်တုၤလၢ KIA ထီၣ်မၤန့ၢ်က့ၤခဲလၢာ်န့ၣ် ခဲအံၤန့ၣ် ပ့းဝဲဒၣ် ရူတ့ဝံၤဒီးကအိးထီၣ်က့ၤဝဲဒၣ် KIA ပကတဲလၢ အ mechanism မ့ၢ်နီၤ, ဘၣ်ဃးလၢယၤတယၤတပၤန့ၣ်လီၤ. လၢကအိးထီၣ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် အဝဲကအိးထီၣ်ဝဲဒၣ်ဒ်န့ၣ်အဃိသတးဒီး အဝဲကဲထီၣ်ဝဲဒၣ် တၢ်လီၤဘၣ်ယိၣ်လၢ မ့ၢ်အီၤလဲၣ်အဂီၢ်န့ၣ်လီၤ. ဒီးဝ့ၢ်ခံဖျၢၣ် မၤန့ၢ်ဝဲဒၣ်ဝ့ၢ်ခံဖျၢၣ်န့ၣ်လီၤ. ဒီးအဝဲန့ၣ်န့ၣ် အဝဲခဲအံၤန့ၣ် ပယီၤလၢတၢ်ဖီလာ်သ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢအထူဒ့ၣ်သါဖဲန့ၣ်ဟီန့ၣ် အါတက့ၢ်လၢကချ့ၣ် အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲမ့ၢ်တဲလိၤလိၤန့ၣ် ကချ့ၣ်ဒီး ပံၣ်သိစံဖံန့ၣ်သ့ၣ်တဖၣ်န့ၣ် ညံလိာ်အသးတနီၤဒီးဒုးလိာ်အသးတနီၤ အဃိသတးန့ၣ်ဒီးက့ၤဝဲဒၣ် မ့ၢ်ဝဲဒၣ်တၢ်ဘၣ်ဒိဘၣ်ထံး အဝဲသ့ၣ်အသိသ့ၣ်လၤကပီၤအဃိသတးန့ၣ် ပာ်ဒ့ၣ်ပာ်ကမၣ်က့ၤဝဲဒၣ် ပှၤလၢအအိၣ်လၢတၢ်ဖီလာ်တၢ်ဖံးသကိးမၤသကိးသ့ၣ်တဖၣ်န့ၣ်လီၤ. ဒီးဆူညါတခါန့ၣ် ခဲအံၤန့ၣ် ဘၣ်ဃးလၢ MNDAA တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါဒုးညံလိာ်သးကအိၣ်သ့ၣ်နီၤ တဲသ့ဧါ. အဝဲသ့ၣ်တဖၣ်န့ၣ် တဲဝဲဒၣ်လၢပာ်ဒ့ၣ်ပာ်ကမၣ်ဝဲဒၣ် အပှၤလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ခီဖျိလၢညံလိာ်အသး ဒီးဆှၢခူသူၣ်တၢ်စုကဝဲၤ ဆှၢခူသူၣ်ဝဲဒၣ်ကျိဝၣ်သ့ၣ်တဖၣ်န့ၣ် အဃိသတးန့ၣ်ဒီး အဝဲန့ၣ်တၢ်ကဲထီၣ်အသးဒ်အံၤလီၤန့ၣ် အဝဲအတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်တခါအံၤအဃိသတးဒီး ပကကွၢ်ထံပဲာ်ထံနီၤဖးအီၤ ဆိကမိၣ်လီၤတံၢ်လီၤဆဲး သကိးသကိးန့ၣ်မ့ၢ်ဒၣ်တၢ်လၢယဆၢမုၢ်လၢ်နီၤ. လီၢ်ခံကတၢၢ်တခါ ယအဲၣ်ဒိးတဲဝဲ ဘၣ်မနုၤဃိလၢ ခဲအံၤန့ၣ် ဟီၣ်ခိၣ်တၢ်ဒုးသၢဘျီတဘျီန့ၣ် ကစးထီၣ်အသးသ့သ့, ဘၣ်မနုၤလဲၣ်န့ၣ် ဖဲလၢအပူၤကွံာ်မဟါကိၣ်လါအ့ဖြ့ၣ်န့ၣ် ပထံၣ်ဘၣ်လၢ Iran န့ၣ် အဝဲခးအံၣ်စရ့လး ဘၣ်ဆၣ်န့ၣ် အံၣ်စရ့လးက့ၤခးအီၤဒီးဘီ, ဘၣ်ဆၣ်ဒီးဖဲမဟါတနံၤခံန့ၣ်န့ၣ် စးထီၣ်ခးဒီးလံ, စးထီၣ်ခးဝဲဒၣ်ဒီးအဝဲန့ၣ်န့ၣ် ပကတဲလၢအမဲရကၤကပာ်ဃုာ်ပာ်ဂီၢ်ဒီးတဲတသ့ဘၣ်, အဝဲန့ၣ်တၢ်ဒုးတၢ်ယၤဒီးကဆိၣ်ထီၣ်ဝဲဒၣ်, ဒီးမ့ၢ်ကွၢ်က့ၤလၢ ဆၢကတီၢ်ခဲအံၤန့ၣ် ဟီၣ်ခိၣ်ဒီဖျၢၣ်န့ၣ် ထံကီၢ်လၢအဖးဒိၣ်သ့ၣ်တဖၣ်န့ၣ် ကညီထီၣ်ဝဲဒၣ်ကိးဘ့ၣ်ဒဲးလံ, အမ့ၢ်ကညီဒီးလၢ Russia ဒီး Ukraine အတၢ်ဒုးန့ၣ်အိၣ်တဘျုးနံၣ်လံ, ဒီးအဝဲန့ၣ်အလဲၤဖဲလၢ အဝဲပကတဲ Hamas ဒီးအဝဲန့ၣ်အံၣ်စရ့လး, ဒီးလၢတီၤတယိာ်ပ့ၤလဲၤဖဲန့ၣ်ဟီန့ၣ် မၤဒၣ် Taiwan ဒီး Russia, Taiwan ဒီး China တၢ်သ့ၣ်တဖၣ်န့ၣ် အဃိသတးဒီးမ့ၢ်ဝဲဒၣ်တၢ်တခါလၢ အလီၤစံးဝံၤစါဒိၣ်မး, အဃိသတးန့ၣ် ဟီၣ်ခိၣ်တၢ်ဒုးသၢဘျီတဘျီကဲထီၣ်ဝဲဒၣ်ညီကလိန့ၣ်လီၤန့ၣ် အဝဲ ပှၤကူၣ်ဘၣ်ကူၣ်သ့ ဒီးပှၤသ့ပှၤဘၣ်ပှၤနၢၤထံရူၢ်ကီၢ်သဲးသ့ၣ်တဖၣ် သူသးဒီးပဲာ်ထံနီၤဖးဝဲဒၣ်ဒ်န့ၣ်လီၤ. အဝဲန့ၣ်တနံၤညါအံၤတဂီၤညါအံၤဟီဒီး တၢ်ကစီၣ်ဒီးယကတဲဒၣ်အပူၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနၤဂၤဒဲးတက့ၢ်. တၢ်ဘျုးဖးဒိၣ်န့ၣ်လီၤ.